ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ December ထီၣ် 17 သီ, 2022, ဒီးပကမၤလိသကိးလံာ်ထါစံးထီၣ်ပတြၢၤ အုၣ် 108 အဆၢဖိ 1 ပလၢ 13 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်စိတၢ်ကမီၤ, လၢပှဲၤဒီးတၢ်အုၣ်က့ၤခီၣ်က့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအိၣ်ဒီးပှၤ, နကဟုကယာ်ပှၤ, နတိစၢၤမၤစၢၤပှၤ, နမၤမုာ်ပှၤ, နမၤမံသူၣ်မံသး, နမၤသူၣ်ခုသးခု, နမၤသူၣ်ဖှံသးညီပတၢ်အိၣ်မူ လၢနတၢ်ဟဲလီၤအုၣ်က့ၤခီၣ်က့ၤပှၤအဃိသတးဒီး ပစံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ် လၢခရံာ်အိၣ်ဖျဲၣ်အလါ ပမၤလိလံာ်ထါစံးထီၣ်ပတြၢၤ ဒ်သိးပကအါထီၣ် လၢတၢ်သ့ၣ်ညါက့ၤကစၢ်အဘျုးအဖှိၣ်ဒီးတၢ်စံးထီၣ်ပတြၢၤက့ၤ ကစၢ်ယွၤအဂီၢ်လီၤ. လၢတၢ်န့ၣ်အဃိ မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ, လံာ်စီဆှံတယုၢ် ထါတယုၢ်လၢပကမၤလိကဲထီၣ်တၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤဆိၣ်ဝါ, တၢ်ကူၣ်သ့, တၢ်သးဆး, တၢ်နၢၤဒုၣ်နၢၤဒါ, ဒီးတၢ်လၢတၢ်ပှဲၤလၢကစၢ်ယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအုၣ် 108 အဆၢဖိ 1 ပလၢ 13 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ တၢ်ထုကဖၣ် ဃ့တၢ်မၤစၢၤ လၢတၢ်ထီဒုၣ်ထီဒါတဖၣ်အဂီၢ်, ပတၢ်အိၣ်မူပူၤအိၣ်ဒီး ပှၤလၢအထီဒုၣ်ထီဒါပှၤ ပဒုၣ်ပဒါသ့ၣ်တဖၣ်ဒီး ပဘၣ်ဃ့တၢ်မၤစၢၤ လၢတၢ်ထီဒုၣ်ထီဒါသ့ၣ်တဖၣ် ပကမၤနၢၤအီၤအဂီၢ်အံၤန့ၣ်လီၤ. ဒီးလၢ Harper Study Bible ညါပူၤန့ၣ် ထါတယုၢ်န့ၣ် စံးဝဲဒၣ်လၢ မ့ၢ် A Psalm of Confidence in God, ထါစံးထီၣ်ပတြၢၤလၢတၢ်နာ်ကစၢ်ယွၤနီၢ်နီၢ် လၢပကမၤနၢၤတၢ်အဂီၢ်အံၤန့ၣ်လီၤ. လၢ Life Application Bible န့ၣ် စံးဝဲဒၣ်လၢ Victory in God's Strength, တၢ်မၤနၢၤလၢကစၢ်ယွၤအတၢ်ဂံၢ်တၢ်ဘါအပူၤလီၤ. With God's strength, we can do more than we think. အဃိလၢကစၢ်ယွၤအဂံၢ်အဘါပူၤန့ၣ်န့ၣ် ပမၤနၢၤတၢ်အါန့ၢ်ဒံး ပသ့ဆိကမိၣ်တၢ်အံၤန့ၣ်လီၤ. Thanks to God for His mercy and promises. ပဘၣ်စံးဘျုးက့ၤကစၢ်ယွၤလၢအတၢ်သးကညီၤ ဒီးအတၢ်အၢၣ်လီၤအီလီၤတဖၣ်အဃိအံၤန့ၣ်လီၤ. ပဝဲလၢအမၤလိသကိးအီၤန့ၣ်ဒီး ပမၤထါဒီးပစံးလၢယွၤဘျုး ယွၤဘျုးအဲၣ်တီ ဟ့ၣ်ဂံၢ်ဟ့ၣ်ဘါ ယွၤအတၢ်ဘျုးတၢ်ဖှိၣ် ယွၤအတၢ်အဲၣ် ယွၤအတၢ်တီတၢ်လိၤသ့ၣ်တဖၣ် မ့ၢ်တၢ်လၢအဟ့ၣ်ပှၤတၢ်ဂံၢ်တၢ်ဘါအဃိသတးဒီး သးဝံၣ်ပတြၢၤ နၢၤဒုၣ်ဒါအံၤန့ၣ်လီၤ. ယွၤဘျုးအဲၣ်တီ ဟ့ၣ်ဂံၢ်ဘါ သးဝံၣ်ပတြၢၤ နၢၤဒုၣ်ဒါအံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 13 လီၤ. အဆၢဖိ 13 န့ၣ် စံးဝဲဒၣ်, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါလီၤ. အဝဲန့ၣ် ပတၢ်အိၣ်မူန့ၣ် ပဘၣ်မၤတၢ်, ပမၤတၢ်ဒီး ပဘၣ်မၤတၢ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်, တၢ်ဂံၢ်တၢ်ဘါန့ၣ် တမ့ၢ်တၢ်လၢအဟဲလၢပဂံၢ်ပဘါဒၣ်ဝဲအဃိဘၣ်, တၢ်ဂံၢ်တၢ်ဘါဟဲလၢယွၤအဃိလီၤ. အဂ့ၢ်ဒ်အံၤ, ပကယီၢ်တံၢ်ပဒုၣ်ပဒါအံၤန့ၣ်လီၤ. တၢ်ကတိၤလၢညါအီၤန့ၣ်န့ၣ် ထါတယုၢ်န့ၣ်န့ၣ်မ့ၢ် ထါလၢအကွဲးက့ၤဝဲဒၣ် အဆၢဖိ 1 ပတုၤလၢအဆၢဖိ 5 န့ၣ်မ့ၢ် ထါလၢအကွဲးက့ၤကဒါဝဲဒၣ် ထါစံးထီၣ်ပတြၢၤအုၣ် 57 အဆၢဖိ 7 ပလၢ 11 ဒီးအဆၢဖိ 6 ပလၢ 11, ထါတယုၢ်အဆၢဖိ 6 ပလၢ 11 န့ၣ် မ့ၢ်ထါလၢအကွဲးက့ၤကဒါက့ၤ ထါစံးထီၣ်ပတြၢၤအုၣ် 60 အဆၢဖိ 5 ပတုၤလၢ 12 န့ၣ်လီၤ. ဒီးတၢ်ကလုၢ်ထူအီၤန့ၣ် ဒ်ပစံးအသိးလီၤ, ပကမၤတၢ် ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါအံၤန့ၣ်လီၤ. ကစၢ်ယွၤမ့ၢ်ပှၤတဂၤလၢအကမၤနၢၤကွံာ်ပဒုၣ်ပဒါအံၤန့ၣ်လီၤ. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. တၢ်လၢပမၤတၢ်န့ၣ် အိၣ်ဝဲဒၣ်အမံၤမံၤအမျိုးမျိုးလၢတၢ်အိၣ်ဖှိၣ်ညါအပူၤန့ၣ်နီၤ, သးစီဆှံဟဲလီၤ, ဒီးသုကဒိးန့ၢ်တၢ်စိတၢ်ကမီၤ ဒီးသုကကဲထီၣ်ယပှၤအုၣ်သးတဖၣ်, ဒီးအါတက့ၢ်ဒ်ဒီး လၢလံာ်စီဆှံအလီၢ်လံၤအညါပူၤန့ၣ် အိၣ်ဒီးတၢ်မၤခံမံၤလီၤ. တၢ်မၤခံမံၤမ့ၢ်ဒၣ် horizontal task and vertical task. Horizontal task အီၤန့ၣ်န့ၣ်မ့ၢ် တၢ်ဘၣ်ထွဲဒီးပဒီပုၢ်ဒီဝဲၢ်သ့ၣ်တဖၣ်, ပှၤလၢပခိၣ်ပဃၢၤသ့ၣ်တဖၣ်, လၢစုစဲးမ့ၢ် စုထွဲမ့ၢ် လၢပမဲာ်ညါမ့ၢ် လၢပလီၢ်ခံမ့ၢ်ဂ့ၤ, ပှၤလၢအိၣ်လၢပဃၢၤဝးဝးသ့ၣ်တဖၣ် အဝဲပကိးလၢ horizontal task, ဒီး vertical task အီၤန့ၣ်မ့ၢ်တၢ်ရ့လိာ်သးဒီးယွၤ, တၢ်ဘၣ်ထွဲဒီးကစၢ်ယွၤလီၤ. အဃိသတးန့ၣ်န့ၣ်ဒီး တၢ်မၤဆူပခိၣ်ပဃၢၤန့ၣ် တၢ်အဲၣ်တၢ်ကွံ, အခီပညီ တၢ်မၤစၢၤ ပှၤဂုၤပှၤဂၤလၢအလိၣ်တၢ်မၤစၢၤ, တၢ်ပာ်ဖျါထီၣ် တၢ်ဟ့ၣ်ဂံၢ်ဟ့ၣ်ဘါ, ဒီးတၢ်အီၣ်တၢ်အီ ပကစၢ်သးဘိယ့ၣ်ၡူးခရံာ်လၢလံာ်မးသဲအဆၢဒိၣ် 25 န့ၣ် တဲဒၣ်လၢ အခီပညီန့ၣ်န့ၣ် ယအိၣ်ဘ့ၣ်ဆ့ ယကဲပှၤသမူ ယအိၣ်လၢဃိာ်ပူၤ, ဒီးယဘၣ်ဆူးဘၣ်ဆါ, အဝဲအံၤန့ၣ်န့ၣ် သုဟဲအိၣ်သကိးယၤ သုမၤစၢၤယၤန့ၣ် အဝဲအံၤန့ၣ်န့ၣ် သုမ့ၢ်မၤဘၣ်ပှၤအဆံးကတၢၢ်, မ့ၢ်သုမၤဘၣ်ယၤလီၤ. အဝဲန့ၣ်မ့ၢ်ဝဲဒၣ် horizontal တၢ်မၤလၢပဘၣ်မၤအီၤ, ဒီး vertical task ခီန့ၣ်န့ၣ်မ့ၢ်ဝဲဒၣ် တၢ်စံးဘျုးစံးဖှိၣ်ယွၤ, တၢ်မၤလိကစၢ်ယွၤအကလုၢ်ကထါ, တၢ်ရ့ဒီးကစၢ်ယွၤ, ဒီးတၢ်ထုကဖၣ်, အဝဲလၢပကရ့ဒီးကစၢ်ယွၤ ပကမၤအါထီၣ် အခီပညီ ပတၢ်သ့ၣ်ညါနၢ်ပၢၢ်လၢကစၢ်ယွၤအပူၤ, တၢ်ဂံၢ်တၢ်ဘါလၢကစၢ်ယွၤအပူၤန့ၣ် အဝဲန့ၣ် ပကိးလၢ vertical task အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်အိၣ်ဒီးတၢ်ရ့ဒီးကစၢ်ယွၤ, ဒီးပမ့ၢ်ဘၣ်ထွဲလိာ်သကိးပသးဒီးပှၤလၢအိၣ်လၢပခိၣ်ပဃၢၤ လၢတၢ်ဂ့ၤအပူၤအီၤန့ၣ် အဝဲန့ၣ်ကစၢ်ယွၤကအိၣ်ဒီးပှၤ, ကစၢ်ယွၤကမၤစၢၤပှၤဒီးပကယီၢ်တံၢ်ပဒုၣ်ပဒါသ့ၣ်တဖၣ်အံၤန့ၣ်လီၤ. အဝဲ တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ယွၤဘျုးမ့ၢ်တီလၤကပီၤ သီတူၢ်တနၢ်ပတြၢၤအီၤအံၤန့ၣ်လီၤ. ကစၢ်ယွၤန့ၣ်အိၣ်ဒီးအဘျုးအဖှိၣ်, ကစၢ်ယွၤအိၣ်ဒီးအတၢ်မ့ၢ်တၢ်တီ ဒီးကစၢ်ယွၤအိၣ်ဒီးအလၤကပီၤအဃိသတးန့ၣ်ဒီး ပကဘၣ်စံးထီၣ်ပတြၢၤယွၤလၢသီတူၢ်ဒီးတနၢ် ဒီးသီတူၢ်ဒီးတနၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 ပတုၤလၢ 5 လီၤ. အဆၢဖိ 1 ပတုၤလၢ 5 န့ၣ်စံး ယွၤဧၢ, ယသးအိၣ်ဂၢၢ်ဆိးကျၢၤ, အဝဲ confidence in God လီၤ. ပတကဒံကဒါဘၣ်, ပကွၢ်ထီၣ်တၢ်ဆူကစၢ်ယွၤ, ပမုၢ်လၢ်တၢ်လၢကစၢ်ယွၤ, ပသန့ၤပသးလၢကစၢ်ယွၤ, ပာ်ဂံၢ်ပာ်ဘါလၢကစၢ်ယွၤ, ပနာ်ကစၢ်ယွၤအဃိသတးန့ၣ် ယွၤဧၢ, ယသးအိၣ်ဂၢၢ်ဆိးကျၢၤ, ယကစံးထီၣ်ပတြၢၤတၢ်, ယကသးဝံၣ်ထီၣ်တၢ် လၢယလၤကပီၤဒၣ်ယဲလီၤ. လၢတၢ်သ့ၣ်ညါယွၤ တၢ်နာ်ယွၤအပူၤန့ၣ် စံးထီၣ်ပတြၢၤယွၤ သးဝံၣ်ယွၤအံၤန့ၣ်လီၤ. ခံအံၤန့ၣ်န့ၣ် ဖုသံနီၣ်ထီၣ်တက့ၢ်, သီတူၢ်ဒီးတနၢ်သ့ၣ်ဧၢ, ယကထိၣ်ဂဲၤမုၢ်ဆ့ၣ်ဝါန့ၣ်လီၤ. အခီပညီလၢမုၢ်တချုးဆ့ၣ် အဝဲန့ၣ်ပၢၢ်ထီၣ်ဒီးသူၣ်ဝံၣ်သးဆၢ စံးထီၣ်ပတြၢၤမၤလၤမၤကပီၤကစၢ်ယွၤ, ဒီးလၢတၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤအပူၤန့ၣ်န့ၣ် မုၢ်ဆ့ၣ်ဝါထီၣ်န့ၢ်အီၤန့ၣ်လီၤ. အဝဲ ကထိၣ်ဂဲၤထီၣ်မုၢ်ဆ့ၣ်ဝါန့ၣ်လီၤ. ယကစံးထီၣ်ပတြၢၤနၤလၢပှၤဂီၢ်မုၢ်အကျါ ယွၤဧၢ, ယကသးဝံၣ်ထီၣ်နၤလၢပှၤကလုာ်တဖၣ်အကျါလီၤ. အဝဲန့ၣ် ပမ့ၢ်စံးထီၣ်ပတြၢၤကစၢ်ယွၤဒီး ဒ်ယံာ်ဒ်မုာ်ထီၣ် ပှၤဂီၢ်မုၢ်အကျါမ့ၢ်ဂ့ၤ, လၢပှၤကလုာ်အကျါ ပှၤကလုာ်တဖၣ်အကျါမ့ၢ်ဂ့ၤလီၤ. အဆၢဖိ 4 န့ၣ် အဂ့ၢ်ဒ်အံၤ, နဘျုးနဖှိၣ်ဒိၣ်ဝဲလၢမူခိၣ်အဖီခိၣ်, ဒီးနတၢ်မ့ၢ်တၢ်တီပၢၢ်လၢတၢ်အၢတဖၣ်န့ၣ်လီၤ. အခီပညီန့ၣ်န့ၣ် ကစၢ်ယွၤအဘျုးအဖှိၣ်န့ၣ် လၢတၢ်ဂ့ၤတၢ်ဝါအပူၤ, ဒီးကစၢ်ယွၤအတၢ်မ့ၢ်တၢ်တီန့ၣ် လၢတၢ်အၢတၢ်သီလၢကဟဲဘၣ်ပှၤသ့ၣ်တဖၣ်အပူၤန့ၣ်န့ၣ် မၤနၢၤကွံာ်ကယဲၢ်မ့ၢ်တၢ်အၢတၢ်သီအဃိသတး နတၢ်မ့ၢ်တၢ်တီပၢၢ်လၢတၢ်အၢတဖၣ်န့ၣ်လီၤ. မ်နဘၣ်တၢ်ပာ်ထီၣ်ထီနၤလၢမူခိၣ်အဖီခိၣ် ယွၤဧၢ, မ်ပှၤမၤလၤကပီၤနၤလၢဟီၣ်ခိၣ်ဒီဘ့ၣ်ညါအဖီခိၣ်န့ၣ်တက့ၢ်. အဝဲအံၤန့ၣ်န့ၣ် အခီပညီန့ၣ်န့ၣ် ပှၤအံၣ်စရ့လးဖိတကလုာ်အဃိန့ၣ်ဒီး ပှၤကလုာ်ခဲလၢာ်ခဲဆ့န့ၣ်န့ၣ် အဝဲ ကစၢ်ယွၤဃုထၢထီၣ်ပှၤအံၣ်စရ့လး as a particular nation, special, chosen, ဒ်သိးဒီးပှၤဂီၢ်မုၢ်ခဲလၢာ် ပှၤကလုာ်ခဲလၢာ်ခဲဆ့န့ၣ် ကဟဲက့ၤဆူပှၤအံၣ်စရ့လးဖိအအိၣ်, ဒီးလၢခီဖျိပှၤအံၣ်စရ့လးဖိန့ၣ်ဒီး ကထံၣ်ဒီးကသ့ၣ်ညါက့ၤ ကစၢ်ယွၤအမ့ၢ်အတီအဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အံၣ်စရ့လးအ mission, အတၢ်သးခုကစီၣ်အတၢ်မၤ လၢကအိၣ်မူစံးထီၣ်ပတြၢၤကစၢ်ယွၤ မၤလၤကပီၤကစၢ်ယွၤ ကအိၣ်မူလၢတၢ်တီတၢ်လိၤ အဝဲကထံၣ်သ့ၣ်ညါယွၤအတၢ်မၤစၢၤ ဒီးအဝဲအံၤန့ၣ်ဒီး အိၣ်ဒီးပိာ်ထွဲယွၤအတၢ်သိၣ်တၢ်သီတၢ်မၤလိာ်ဒီးပှၤကလုာ်တဖၣ်န့ၣ် ခဲက့ၤဆူ ကစၢ်ယွၤအအိၣ်ခီဖျိပှၤအံၣ်စရ့လးဖိအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် နီၤဖးတၢ်ဒ်ယွၤတၢ်မ့ၢ် အခီပညီန့ၣ်န့ၣ် အဝဲန့ၣ်နီၤဖးဝဲဒၣ်ပှၤကလုာ်တဖၣ် ဒ်ကစၢ်ယွၤအတၢ်မ့ၢ်တၢ်အသိး ကစၢ်ယွၤအအဲၣ်ဒိးဝဲအသိး, လံာ်စီဆှံညါပူၤန့ၣ်တဲဒၣ်လၢပှၤစီဆှံတကလုာ်, ပှၤလၢအအၢအသီတကလုာ်, ပှၤလၢအခီပညီန့ၣ်န့ၣ် အတတီတလိၤ အဝဲန့ၣ်ကစၢ်ယွၤနီၤဖးတဂၤလၢလံာ်စီဆှံညါပူၤန့ၣ်အိၣ်ဝဲဒၣ် နီၤဖးတၢ်ဒ်ယွၤတၢ်မ့ၢ် ဒုၣ်ဒါအဝ့ၢ် ယွၤဆှၢစ့ၢ်. အဃိသတးန့ၣ်ဒီး ကစၢ်ယွၤဆှၢပှၤလၢတၢ်မၤနၢၤတၢ်အဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 6 ပလၢ 11 လီၤ. အဝဲလံာ်စီဆှံတတီၤအံၤန့ၣ် ယၢၤထီၣ်ဝဲဒၣ်ပှၤကလုာ်အါကလုာ်လီၤ. ဒ်သိးပှၤလၢနအဲၣ်အီၤကပူၤဖျဲးဒီး အုၣ်က့ၤခီၣ်က့ၤတၢ်လၢနစုထွဲ ဒီးစံးဆၢပှၤတက့ၢ်. အခီပညီန့ၣ်န့ၣ် ပအိၣ်လၢဒုၣ်ဒါသ့ၣ်တဖၣ်အတၢ်လူၤမၤဟးဂီၤပှၤအဃိသတးန့ၣ် ကပူၤဖျဲးအဂီၢ်ဒီး အုၣ်က့ၤခီၣ်က့ၤပှၤလၢနစုထွဲတက့ၢ်. ယွၤကတိၤလံတၢ်လၢအတၢ်စီဆှံအပူၤလံ, ယကသူၣ်ဖှံသးညီလီၤ. ယကနီၤဖးၡက့ၣ်အဆၢ ဒီးထိၣ်တၢ်ပျီပူၤစူၤကိၢ်သး, အဝဲအံၤန့ၣ် ကစၢ်ယွၤအိၣ်ဒီးအတၢ်နီၤဖး အတၢ်ထိၣ်အတၢ်ဒွး, ဒီးကံလ့းမ့ၢ်ယတၢ်, မနၤၡ့မ့ၢ်ယတၢ်, အ့ဖြ့ၣ်မ့ၢ်ယတၢ်, မ့ၢ်တၢ်တဒီယခိၣ်, ယူဒၤမ့ၢ်ပှၤဟ့ၣ်တၢ်သိၣ်တၢ်သီ, အခီပညီ တၢ်သိၣ်တၢ်သီ တၢ်ပၢတၢ်ပြး တၢ်စိတၢ်ကမီၤဟဲလၢပှၤယူဒၤဖိ, မိၤအးမ့ၢ်ယသ့စီတၢ်အသရၣ်တဖျၢၣ်, ယကွံာ်တ့ၢ်ကွံာ်ယခီၣ်ဖံးလၢအဒိၣ်အဖီခိၣ်, အဃိသတးန့ၣ် ခီဖျိမိၤအးန့ၣ်ဒီး အဝဲပာ်ဖျါထီၣ်ကစၢ်ယွၤအစိကမီၤ လၢကသ့စီကွံာ်တၢ်အၢ, ဒီးအဝဲကွံာ်တ့ၢ်ခီၣ်ဖံးလၢအဒိၣ်အဖီခိၣ်စံးယၤန့ၣ်န့ၣ် မၤနၢၤ, နကွံာ်တ့ၢ်နခီၣ်ဖံးစံးယၤန့ၣ် အခီပညီမ့ၢ်ဝဲဒၣ် တၢ်မၤနၢၤပှၤအဒိၣ်ဖိသ့ၣ်တဖၣ်, ဒီးယကွံာ်တ့ၢ်ယခီၣ်ဖံးလၢအဒိၣ်အဖီခိၣ်, ယကသူၣ်ဖှံသးညီလၢ ဖလ့ၡသးအဖီခိၣ်လီၤ. အခီပညီန့ၣ် ပှၤဖလ့ၡသးဖိအဖီခိၣ်န့ၣ် မၤနၢၤဝဲဒၣ်ဒီးအိၣ်ဒီးတၢ်သူၣ်ခုသးခုအံၤန့ၣ်လီၤ. မ့ၢ်မတၤကလဲၤနုာ်ဆူယဝ့ၢ်အိၣ်ဒီးအခိၣ်ဒူတဂၤလဲၣ်. မ့ၢ်မတၤကဆှၢယၤဆူအဒိၣ်တဂၤလဲၣ်. နဲဒၣ်ပှၤလၢအညိကွံာ်ပှၤတမ့ၢ်ဘၣ်. ကစၢ်ယွၤလၢအညိကွံာ်ပှၤ မ့ၢ်လၢပတၢ်အၢတၢ်သီ ပတၢ်ဒဲးဘးအဃိန့ၣ် မ့ၢ်ကစၢ်ယွၤလၢကဆှၢက့ၤပှၤဆူတၢ်မၤနၢၤအဂီၢ်န့ၣ်လီၤ. ကစၢ်ဒီးပှၤလၢအတလဲၤထီၣ်ဘၣ်ဒီးပသုးမုၢ်ယွၤဧၢ, အခီပညီန့ၣ်န့ၣ် ကစၢ်ယွၤညိကွံာ်ပှၤတဘျီတဘျီဒီးတလဲၤထီၣ်ဒုးတၢ်ဒီးပှၤ ဘၣ်ဆၣ်မ့ၢ်န့ၣ် လၢခံန့ၣ်န့ၣ် မ့ၢ်ဒၣ်ကစၢ်ယွၤလၢကဆှၢပှၤဆူတၢ်မၤနၢၤအဂီၢ်အံၤန့ၣ်လီၤ. ကစၢ်ယွၤအိၣ်ဒီးအတၢ်တိာ်, အိၣ်ဒီးအတၢ်ထိၣ်, အိၣ်ဒီးအတၢ်နီၤဖး လၢပှၤတကလုာ်တဖၣ်ကမ့ၢ်တၢ်ဒ်လဲၣ်ဒ်လဲၣ်, ဒီးလၢကမၤနၢၤက့ၤပှၤကလုာ်တဖၣ်ဒ်လဲၣ်ဒ်လဲၣ်အဂီၢ်အံၤန့ၣ်လီၤ. အဃိသတးဒီး ပသးဟးဂီၤလၢကစၢ်ယွၤအပူၤအလီၢ်တအိၣ်ဘၣ်. ကစၢ်ယွၤအိၣ်ဒီးအတၢ်ထိၣ်, အိၣ်ဒီးအတၢ်တိာ်, အိၣ်ဒီးအတၢ်နီၤဖး, အိၣ်ဒီးအတၢ်သ့စီ, အိၣ်ဒီးအတၢ်မၤနၢၤ လၢပှၤကလုာ်တဖၣ်အဖီခိၣ်, ဒီးပှၤလၢဃုထၢဖိန့ၣ် အဝဲယွၤကဟ့ၣ်ဝဲတၢ်မၤနၢၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံတီၤတတီၤလီၤ. တၢ်မၤလိသၢတီၤတတီၤန့ၣ် အဆၢဖိ 12 ပလၢ 13, တၢ်မၤလိသၢန့ၣ် ကလီကညီဟ့ၣ်အုၣ်ခီၣ်, အဝဲပှၤကညီဟ့ၣ်တၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်တၢ်ကလီကလီလီၤ. မၤဆူၣ်ဒုၣ်ဒါယွၤကယီၤ, အဝဲန့ၣ်အိၣ်ဒၣ်ပဘၣ်မၤတၢ် အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤလီၤ. အဃိသတးန့ၣ်ဒီး ပမ့ၢ်စံးထီၣ်ပတြၢၤကစၢ်ယွၤဒီး စံးထီၣ်ပတြၢၤယွၤလၢတၢ်ဂံၢ်ဆူၣ်ဘါဆူၣ်, တၢ်သူၣ်တုၤလီၤသးတုၤလီၤ, တၢ်သူၣ်အိၣ်သးအိၣ်, တၢ်ကလၢၤဘၣ်ကစၢ်ယွၤနီၢ်နီၢ်, အဝဲအံၤန့ၣ်န့ၣ် ပမၤတၢ်လၢကစၢ်ယွၤအပူၤလီၤ. ဒီးပမ့ၢ်ဖံးအီၣ်မၤအီၣ်ဒီးမၤတၢ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်, ဒီးဃၣ်က့ၤပသးဆူကစၢ်ယွၤအအိၣ်လၢာ်လၢာ်ဆ့ဆ့, သန့ၤပသးလၢကစၢ်ယွၤ, အဝဲလၢတၢ်တီတၢ်လိၤအဂီၢ်, တၢ်စီတၢ်ဆှံအဂီၢ်, တၢ်ဂ့ၤတၢ်မၤအီၤဆူၣ်ဆူၣ်, ဒီးအဝဲန့ၣ်န့ၣ် ကစၢ်ယွၤကမၤနၢၤကွံာ်ပဒုၣ်ပဒါဒီး ကစၢ်ယွၤကယီၢ်တံၢ်ပဒုၣ်ပဒါအံၤန့ၣ်လီၤ. ကလီကညီဟ့ၣ်အုၣ်ခီၣ် ပှၤကညီအတၢ်ဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ်မ့ၢ်ဒၣ် တၢ်ကလီကလီအံၤန့ၣ်လီၤ. လၢအဆၢဖိ 12, 13 န့ၣ်ဒီး လၢတၢ်မၤကိၢ်မၤဂီၤအပူၤန့ၣ် မၤစၢၤပှၤတက့ၢ်. အဂ့ၢ်ဒ်အံၤ, ပှၤကညီအတၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်ကလီကလီလီၤ. အဃိသတးန့ၣ်ဒီး လံာ်စံၣ်တဲၤတဲလီၤတၢ်အပူၤန့ၣ်စံးဝဲဒၣ်, တၢ်ကလီကလီ အတၢ်ကလီကလီန့ၣ် မ့ၢ်ဒၣ်တၢ်ကလီကလီလီၤ. Vanity is all vanity လီၤ. အခီပညီ နမၤတၢ်, စီၤပၤစီၤၡလိၤမိၣ် အဝဲမၤတၢ်အကလုာ်ကလုာ်မျိုးမျိုးလီၤ. သ့ၣ်သူၣ်ဒီး သူၣ်ဝဲဒၣ်သ့ၣ်ဒီး ဘုၣ်ဝဲဒၣ်တၢ်ဖိတၢ်လံၤ ဆၣ်ဖိကီၢ်ဖိ မၤဝဲဒၣ်ထံအကျိၤသ့ၣ်တဖၣ် ဒ်သိးဒီးအခီပညီန့ၣ်န့ၣ် ကလဲၤထီၣ်လဲၤထီကူၣ်တၢ်ကၤတၢ် ဒီးအဝဲလၢခံတဲဒၣ်လၢ တၢ်ကလီကလီ တၢ်လၢပမၤတၢ် လၢအခီပညီန့ၣ် ပဂံၢ်ပဘါပစိပကမီၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ကလီကလီ တၢ်ဘၣ်ဃးဒီးဟီၣ်ခိၣ် တၢ်ထူးတၢ်တီၤ တၢ်လၤတၢ်ကပီၤသ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်တၢ်ကလီကလီလီၤ. အဃိသတးန့ၣ် တဲဒၣ်လၢ ပှၤကညီအတၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်ကလီကလီအံၤန့ၣ်လီၤ. ပလဲၤလၢပှၤကညီအထူသနူ, ပှၤကညီအတၢ်နူပၢၢ်နၢ်ဘှါ, ပှၤကညီအတၢ်ကူၣ်သ့အတၢ်သးဆး, ဒီးအတၢ်စိတၢ်ကမီၤအပူၤန့ၣ် မ့ၢ်ဒၣ်တၢ်ကလီကလီလီၤ. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဃိသတးအိၣ်မူ ပှဲၤတၢ်ဂံၢ်ဆူၣ်ဘါဆူၣ် တၢ်ကူၣ်သ့တၢ်သးဆးလၢကစၢ်ယွၤဒီး အဝဲကစၢ်ယွၤကဆှၢက့ၤပှၤဒီး ဒုၣ်အၢဒါသီသ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ် အဝဲကလီၤမၢ်ကွံာ်ဝဲဒီး ယွၤအတၢ်ဃူတၢ်ဖိး, ယွၤအတၢ်တီတၢ်လိၤ, ယွၤအတၢ်စီတၢ်ဆှံန့ၣ် ကပၢက့ၤတၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. တၢ်ကလီကလီ, တၢ်ကလီကလီန့ၣ်မ့ၢ်ဒၣ်တၢ်ကလီကလီလီၤ. လၢတၢ်န့ၣ်အဃိသတးဒီး ပဘၣ်အိၣ်မူလၢကစၢ်ယွၤအပူၤ, ပဘၣ်အိၣ်ဒီးတၢ်နာ်ကစၢ်ယွၤအလၢအပှဲၤ, ကစၢ်ယွၤအိၣ်ဒီးအတၢ်နီၤဖးအတၢ်ထိၣ်, ဒီးအတၢ်ပာ်လီၤတံၢ်ဃာ်တၢ်အဆၢသ့ၣ်တဖၣ် လၢပှၤတကလုာ်ဘၣ်တကလုာ်အဂီၢ်လီၤ. ပှၤယူဒၤဖိန့ၣ်န့ၣ် မ့ၢ်ပှၤလၢအသိၣ်က့ၤသီက့ၤတၢ် ဒီးတၢ်ပၢတၢ်ပြးသ့ၣ်တဖၣ်လီၤစၢၤလၢအီၤလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ကွၢ်ဒီးတၢ်ဆူကစၢ်အိၣ်ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤက့ၤပှၤဒ်ကစၢ်ယွၤအနီၣ်ထိၣ်အသိးဒီး အတၢ်နီၤဖးအသိးဒီးအတၢ်တိာ်ပာ်အသိးန့ၣ် ပကအိၣ်မူထီၣ်ဘးပဝဲဒၣ်, ဒီးပကရ့ဒီးကစၢ်, ကစၢ်ယွၤကမၤစၢၤပှၤဒီး ပကယီၢ်တံၢ်ပဒုၣ်ပဒါသ့ၣ်တဖၣ် ကသ့အဂီၢ်, ဒီးဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤပှၤကလုာ်သ့ၣ်တဖၣ် ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလီၢ်ကျဲတပူၤလၢ်လၢ်, ကပူၤဖျဲးဒီးတၢ်အၢတၢ်သီ ကမၤနၢၤတၢ်အၢတၢ်သီ ကအိၣ်ထီၣ်ထီ, ဒီးတၢ်တီတၢ်လိၤကထီၣ်ပတုၤလၢမူခိၣ်ကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆူ